ကဲတနံၤညါ ပကဟဲတဲသကိးဘၣ်ဃးဒီးတၢ်ဂီၤလၢယပာ်အီၤဖဲယလီၢ်ခံတဘ့ၣ်သုထံၣ် အကဲဝဲဒၣ်ဒီပုၢ်ဝဲၢ်ခွါတဂၤအံၤန့ၣ် ပှၤကညီဖိစ့ၢ်စ့ၢ်လီၤ. ပှၤကညီသွံၣ်ပှၤကညီညၣ်လီၤနီၤ. အကဲဝဲသိၣ်ဒူဖိလၢ KTLA တကပၤမ့ၢ်နီၤ. ပထံၣ်လီၤပနၢ်ဟူဘၣ်ကကါအံၤဒီး သးဒီးဘၣ်ဒိယံၤ မ့ၢ်ဝံၤဒီးသးဒီးမုာ်ယံၤ ဘၣ်မနုၤဃိလၢသးဘၣ်ဒိလဲၣ်န့ၣ် ပှၤကညီဖိကဒဲကဒဲလီၤ က့ၤခးသံကူၣ်အၢကူၣ်သံက့ၤလိာ်သးနီၤ. အဝဲန့ၣ်လီၤယသးဘၣ်ဒိမ့ၢ်နီၤ. မ့ၢ်ကွၢ်က့ၤလၢဘၣ်မနုၤဃိလၢယသးမုာ်လဲၣ်န့ၣ် ပကဲထီၣ်ပှၤကညီဖိကဒဲကဒဲလီၤ ပဘၣ်တၢ်ကူၣ်အၢကူၣ်သီကူၣ်သံမ့ၢ် ပဒ့စံၣ်ပှၤဒ့လူၤ ဒ့ပတူၢ်ဆါသး ဒ့အမၤဆါဒိၣ်လီၤပဝဲ ပအိၣ်ခိးဟးပလဲၤအသု အသုအိၣ်ခိးဟးဃုပဝဲဒၣ်. အဃိန့ၣ်သးမုာ်မ့ၢ်နီၤ သးမုာ်လၢအဝဲတၢ်ကူၣ်အၢကူၣ်သီလၢဒီပုၢ်ဝဲၢ်ကျါန့ၣ် တဃၣ်ညါဒီးအဝဲပူၤဖျဲးထီၣ်လံမ့ၢ်နီၤ. ဘၣ်ဆၣ်န့ၣ် ယတၢ်သးမံတအိၣ်ဘၣ်မ့ၢ် အဝဲသးတမူဟးထီၣ်တခါအံၤ တမ့ၢ်လၢဟးထီၣ်လၢအဝဲဒုၣ်ဒါကျိခိၣ်ထီၣ်ဧါ အကဲဝဲပှၤကညီဖိကဒဲကဒဲလီၤနီၤ အပှၤကလုာ်ဒၣ်ကစၢ်လီၤက့ၤခးသံအီၤနီၤ. ဒီပုၢ်ဝဲၢ်သ့ၣ် သုကွၢ်လီၤသုထံၣ်လီၤဘၣ်ဒီး မ့ၢ်သုတူၢ်ဘၣ်ကလဲၣ်နီၤ. မ့ၢ်ဝံၤဒီး ပဒီပုၢ်ဝဲၢ်လၢအိၣ်ဘူးလၢ KNU တကပၤန့ၣ်ဒုး ယဆိကမိၣ်သုမ့ၢ်ထံၣ်လီၤ သုမ့ၢ်နၢ်ဟူဘၣ်ကကါဒီး သုကသူၣ်ဖှံသးကမုာ်နီၤ. မၤတဘၣ်ဘၣ်မ့ၢ်နီၤ ပတၢ်ဃုထၢဒၣ်ပကစၢ်လီၤ. သုသးမ့ၢ်မုာ်ဒီး ဒဲစုဒဲကီၢ်မ့ၢ်အါတစဲးဖိမ့ၢ်နီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ်မ့ၢ် ပှၤကညီဖိအံၤ မ့ၢ်အိၣ်မူကါအံၤဒီး တဘၣ်လိၣ်မုၢ်လၢ်တၢ်နီတမံၤလၢၤဘၣ်. ယကွၢ်အီၤ တၢ်ကစီၣ်ဟးထီၣ်တခါဘၣ်တခါန့ၣ်န့ၣ်မ့ၢ် ယက့ၤကနၣ်ဒီးယထိၣ်ကွၢ်န့ၣ် မုၢ်လၢ်တၢ်တသ့လၢၤဘၣ်မ့ၢ်. ယနၢ်ဟူဘၣ်လၢပဒိၣ်တီၤနံၤတဲလီၤဝဲဒၣ်မ့ၢ် မ့ၢ် KNU ကိးထီၣ်ဝဲဒၣ် KTLA အခိၣ်အနၢ်မ့ၢ် အဲၣ်ဒိးတဲသကိးတၢ်လၢတၢ်အိၣ်ဖှိၣ်ပူၤမ့ၢ်နီၤ. ပဒိၣ်တီၤနံၤတဲဝဲဒၣ်ဒီး သးမ့ၢ်ဘၣ်ထိဒီးသးထိလီၤ သးမ့ၢ်ဘၣ်ထူသးထူလီၤ သးမ့ၢ်ဘၣ်ယါသးယါလီၤတဲဝဲ. နကဲလီၤပဒိၣ်တဂၤ နတၢ်ပာ်သူၣ်ပာ်သးဒီး နတၢ်ပိၢ်တၢ်တဲဒီး နခိၣ်နူာ် နတၢ်ပညိၣ်န့ၣ် မ့ၢ်အိၣ်ပှဲၤန့ၣ်ဘျီဒုးန့ၣ် တၢ်ခဲလၢာ်န့ၣ် အလီၤဘှံးလၢၤ. ခံခါတခါန့ၣ် ယနၢ်ဟူက့ၤလၢ KNDO သုးခိၣ်အိၣ်တဂၤအတဲဝဲဒၣ် ပဝဲဒၣ်ဒီး ပကဲထီၣ်သုးဒီး ပကဘၣ်တြီဆၢပခိၣ်ပနၢ်လီၤတဲဝဲ. တၢ်တဲတခါန့ၣ် မ့ၢ်အလဲၤထၢန့ၢ်ဝဲဖဲလဲၣ်သ့ၣ်ညါဘၣ်. အခိၣ်အနၢ်ဒီးကၠီၤကျိဒီး အနီၢ်ကစၢ်သ့ၣ်ကၠီၤကျိဒီး ယဆိကမိၣ်နသုကၠီၤထီၣ်ကျိန့ၣ် သုကတြီဆၢအဝဲဒၣ်နပှၤကလုာ်နကမျၢၢ်ဖိအဂီၢ်တမ့ၢ်ဧါ. နသုပှၤကလုာ်ကမျၢၢ်ဖိန့ၣ် သုလဲၤတၢၢ်ဝဲဖဲလဲၣ်. ယကွၢ်ဒီးဖံဘၣ်ခိၣ်ဒီး ဆၣ်ထီၣ်တဘျုးဖျၢၣ်ညါဒီး နတၢ်ကတိၤခါလီၤဖုၣ်ရၤလဲၣ်. မ့ၢ်ဝံၤအိၣ်ဒံးတခါဒီး ယနၢ်ဟူဘၣ်လၢသုးခိၣ်မူဂ့ၤတဲဝဲမ့ၢ် သးကဲသုးလီၤ သးမၤတၢ်တခါမ့ၢ်ဂ့ၤဂ့ၤ သးမၤတၢ်တမံၤဂ့ၤတမံၤမ့ၢ်ဂ့ၤဂ့ၤ သးပှၤကလုာ်ကမျၢၢ်ဖိ ကီၢ်ဆၢကီၢ်ချၢကီၢ်ပူၤ မ့ၢ်တဲသးတမံၤမံၤတမံၤမံၤဂ့ၤ ဘၣ်ဆၣ်သးတကနၣ်ဘၣ် သးကမၤန့ၣ် သးကမၤလီၤတဲဝဲဒၣ်န့ၣ်. နကနၣ်ကွၢ်မးလၢအသုတဲဒၣ်ဒီးအသုတၢ်ပာ်သး အသုတၢ်ပညိၣ်န့ၣ် နမုၢ်လၢ်တၢ်လၢအအိၣ်သ့ဒံးဂၤ နမၤလၢပဒိၣ်တီၤနံၤတဂၤန့ၣ် အတဲဒၣ်မ့ၢ်တဘၣ်ဘၣ် နတူၢ်လိာ်မ့ၢ်တသ့ဘၣ် နမ့ၢ်တကနၣ်တၢ်ကတိၤဘၣ် အကယါနၤခဲခါအံၤလဲၣ်. နမၤဒီးလၢ KNDO သုးခိၣ်တဂၤန့ၣ် အတဲန့ၣ်မး အခိၣ်အနၢ်ဂ့ၤဂ့ၤ အအၢဂ့ၤ အကစၢ်ကတြီဆၢဝဲခဲလၢာ်လီၤ. နမၤဒီးလၢမူဂ့ၤတဂၤန့ၣ်မး တၢ်မၤလၢအဝဲမၤတခါန့ၣ် ကမၤဂ့ၤဝဲဧါ ကမၤနံၤဝဲဧါ ကမၤဟီၣ်ဝဲဧါ ကမၤဆါဝဲဧါ ကမၤလီၤမၢ်ဝဲဧါ ကမၤလီၤဘှံးဝဲဧါ ကမၤကဲၤထီၣ်ဝဲဧါ ကွၢ်ဖဲအဝဲဘၣ်သးမၤလီၤ. အပှၤကလုာ်မ့ၢ်လဲၤတဲဘၣ်အီၤလၢ နတၢ်မၤတခါအတဘၣ်ကျဲလၢၤဘၣ် ဘၣ်ဆၣ်န့ၣ် အဝဲတဒိကနၣ်လၢၤဘၣ်မး အဝဲတဲတၢ်ကတိၤအခီပညီန့ၣ် ကၠါန့ၣ်. အဃိန့ၣ် ပှၤသ့ၣ်တဖၣ်အံၤ နဆၢမုၢ်လၢ်တၢ်လၢအအိၣ်သ့ဒံးဧါ ပကအါကိးအီၣ်အသုန့ၣ်ကသ့ဒံးဧါ. အဟ့ၣ်လီၤပဝဲဒၣ်တၢ်စံးဆၢအီၤဒီးလၢာ်လံ အတဲဖျါပဝဲဒၣ်တၢ်မ့ၢ်တၢ်တီအီၤဒီးဝံၤလၢာ်လံ အတဲဝဲဒီးအမၤဝဲန့ၣ် နကွၢ်မး နတနၢ်ပၢၢ်ဒံးအီၤန့ၣ် ယကွၢ်မးအဖျါမးရှဲရှဲဖိလီၤမး. ယသးလီၤဘှံးလၢာ်လံ. အဃိန့ၣ် နၤယၤပကဲကမျၢၢ်ဖိအံၤဒီး ပကဘၣ်အိၣ်နါစိၤအီၣ်နါစိၤလၢကလုာ်ဃၣ်ဃၢၤအကျါကၠါကၠါအံၤလီၤနီၤ. ယဒီပုၢ်ဝဲၢ်လၢအိၣ်ဘူးလၢ KNU ဃၢၤမ့ၢ်ဂ့ၤ, ယဒီပုၢ်ဝဲၢ်လၢအိၣ်ဘူးလၢ KTLA ဃၢၤမ့ၢ်ဂ့ၤ, မၢနသုပူၤဖျဲးဒီးတၢ်ကူၣ်အၢကူၣ်သီ ပူၤဒုၣ်ပူၤဒါ ကိးဂၤဒဲးမၤန့ၢ်အီၣ်ကဲ ယွၤဆိၣ်ဂ့ၤနသုထီဘိ.